ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ တဂီၤညါအံၤခီန့ၣ် နီၢ်ကီၢ်န့ၣ် ယအဲၣ်ဒိးပာ်ဖျါထီၣ်ကွံာ်ဒီပုၢ်ဝဲၢ်ကညီဖိ အတၢ်ဂ့ၢ်တၢ်ကျိၤ ပှၤ debate တၢ်ဂ့ၢ်ကတိၤကုၢ်ဖျါထီၣ်ဝဲဒၣ် ကီၢ်ခိၣ်ဖဲထီထါအဂ့ၢ်န့ၣ် လၢမဟါတနံၤလံ. သနာ်က့ခီန့ၣ် ယကွၢ်ကွၢ် တၢ်ဘျဲက့ၤနၤ, ဆိကမိၣ်ထံဖိကီၢ်ဖိဒီး အဝဲကွၢ်ဝဲဒၣ်ဒီး အတန့ၢ်ဘၣ်တၢ်သ့ၣ်ညါနၢ်ပၢၢ်ဘၣ် တၢ်ဂ့ၢ်တၢ်ကျိၤလၢအရ့ဒိၣ်သ့ၣ်တဖၣ် ဘၣ်မတၤဒုလဲၣ်. မဟါတနံၤန့ၣ် ပှၤ debate တၢ်လၢအမံၤဒိၣ်ဒ်သိးလၢ ဝံရိၣ် တၢ်တခါကဲကဲတၢ်ကံးညာ်ဒီး ဝံရိၣ်မ့ၢ်ဂ့ၤ, ဖါရံ คุณพาริศ မ့ၢ်ဂ့ၤ, စီၤစီၤလဲလဲလီၤနီၤ. တဖၣ်န့ၣ် အဝဲဒၣ်ပှၤပျံၤအီၤနၤဧၢ, ပှၤတဒူၣ်န့ၣ် အဝဲဒၣ်ကတိၤကုၢ်ဖျါထီၣ်ဝဲဒၣ်ကီၢ်ခိၣ်ဖဲထီထါ အတၢ်ဂ့ၢ်တၢ်ကျိၤလၢဃုာ်ဒီး တၢ်စိတၢ်ကမီၤလၢပှၤကိးတံၢ်အခိၣ်န့ၣ် တဲတချုးနီတထံၣ်ဘၣ်နၤ, လၢတဲဒီးပှၤညိၣ်ထီၣ်စုပှၤထီဒါ လၢတဲဒီးပှၤညိၣ်ထီၣ်စုပှၤထီဒါဘျီ ယကွၢ်တမုာ်လၢၤ. ဒီးတဂီၤညါယက့ၤကွၢ်က့ၤဝဲဒၣ် နီၢ်ကီၢ်န့ၣ် တၢ်ကစီၣ်န့ၣ် ပှၤတညိၣ်ထီၣ်စုပှၤထီတဘူၣ်ဘၣ်န့ၣ် အိၣ်ဝဲဒၣ်တဂၤလီၤနၤ ဒီပုၢ်ဝဲၢ်နၤဧၢ, ကိးဝဲဒၣ်လၢပကိးလၢ บิ๊กป้อม ပကိးလၢ พลเอกประวิตร วงษ์สุวรรณ အဝဲဒၣ် debate ဝဲဒၣ် တၢ်ဂ့ၢ်ဘၣ်ဃးလၢကီၢ်ခိၣ်တဂၤတၢ်လီၤတူၢ်လီၤကာ် လၢအတကြၢးအိၣ်လၢအလီၢ်အလၤလၢၤဘၣ်. ပှၤတသီၣ်နီတဂၤဘၣ် ဒီပုၢ်ဝဲၢ်, ဘၣ်မနုၤလဲၣ် အဝဲမ့ၢ်ပှၤကၠီၣ်တဲၣ်ကိးဝဲ ผู้อาวุโส อาวุโสที่สุดในสภา ဒီးတၢ်မံးနံး 10 လၢအဝဲတဲတၢ်န့ၣ် ပှၤသးကညီၤဘၣ်က့ၤနၤ ကလုာ်ကနီၤကရဲၣ်က့ၤဒီးဆၢထၢၣ်ဝဲဒၣ်ဒုး ကျၢၤဒံးက့ၤနၤ မံးနံး 10 ပာ်လီၤဃာ်ဃ့လံ. ဒီးကတိၤ debate မ့ၢ်ဝံၤန့ၣ် ကီၢ်ခိၣ်ကစၢ်ခီန့ၣ် ကဘၣ်ဟဲစံးပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤ ကီၢ်ခိၣ်တတဲအါတၢ်ဘၣ်. သနာ်က့တၢ်ပှၤသးပှၢ်အတၢ်ဆိကမိၣ်ထီလီၤ. အတၢ်တဲကျီတၢ်ဒ်သိးပှၤညါဘီၣ်ခါအံၤဘၣ်. ကတိၤဝဲဒၣ်တၢ်န့ၣ် တအိၣ်ဒီးတၢ်ကတိၤလၢအလီၤရၢၢ်လီၤစၢၢ်ဘၣ်. ကတိၤဝဲဒၣ်သ့သ့ဘၣ်ဘၣ် ပကကွၢ်ဖိန့ၣ် ประวิตร အတၢ် debate လၢမဟါနီၤ, လၢမနၤ ပကတဲမးလၢမနၤကီၢ်, မ့ၢ်ပှဲၤနၣ်ရံၣ်လၢာ်ဒီး ကဘၣ်လၢဖးဖီမုၢ် ဘူးကဖးဖီမုၢ်လၢနၣ်ရံၣ် 10 လၢန့ၣ်လီၤ. ဒီး တဲဝဲဒၣ်ဒ်အံၤ တဲဝဲဒၣ်နီၤ, တၢ်လၢကီၢ်ခိၣ်တဂၤထီၣ်ပၢတၢ်အံၤ တဲဝဲဒၣ်နီၤ, ပှၤဖံးတၢ်မၤတၢ်လၢ company မတၤဒ်လဲၣ်သ့ၣ်တဖၣ်န့ၣ် လီၤတထြုးဝဲဒၣ်ဒီးဘၣ်ဟးထီၣ်ကွံာ်ဝဲဒၣ်လၢတၢ်ဖံးတၢ်မၤ ဘူးအလဲ လီၤတဲာ်လၢတၢ်မၤမး ပကတဲမး တၢ်ခံမံၤတမံၤန့ၣ် တၢ်သူၣ်တၢ်ဘျၢ ဘုခ့အပှ့ၤမ့ၢ်ဂ့ၤ, ဘီးက့ၣ်အပှ့ၤမ့ၢ်ဂ့ၤ, ကယဲၢ်တၢ်သူၣ်တၢ်ဘျၢ လၢပှၤသူၣ်ဆါအီၣ်ဝဲဒီးတၢ်ဒိးတၢ်လၣ်န့ၣ် အပှ့ၤလီၤ အဝဲတမၤထီၣ်ဝဲဘၣ်. ဒ်သိးအကတိၤပာ်ဖျါဝဲန့ၣ် မၤဝဲတမၤဝဲဘၣ်. ကတဲမးဒ်န့ၣ်နီၤ. ဒီး หุ้น တၢ်လၢ หุ้น န့ၣ် စ့လၢပှၤဟဲတၢၤလီၤစ့လၢကမၤမုၢ်ကျိၤဝဲၤကွာ်ဒီး ကီၢ်ကၠီၣ်တဲၣ်ဟဲပှ့ၤဝဲ ကီၢ်ကၠီၣ်တဲၣ်အတၢ်အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် လီၤတထြုးဝဲဖးဒိၣ်ဖးလံ တဒ်သိးလၢအပူၤကွံာ်ဘၣ် တဲဝဲဒၣ်နီၤ. ဒီးအဝဲမၤထွဲဝဲတသ့စ့ၢ်ကီးဘၣ်. ဒီးတမံၤကဒီးန့ၣ် တဲဝဲဒၣ် တအိၣ်ဒီးတၢ်နၢ်ပၢၢ်သ့ၣ်ညါလၢမုၢ်ကျိၤဝဲၤကွာ် လၢတၢ်ပၢပြးထံကီၢ်ဘၣ်. ဒီး ကိးဝဲဒၣ် AIF နီၤ ဟီၣ်ခိၣ်ဒီဘ့ၣ်အစ့တၢး ဒီးအစ့လၢ ပှၤကလဲၤ ထံကီၢ်တဘ့ၣ်ဘ့ၣ်ကလဲၤဟံးလိန့ၣ် ဟဲကတိၤဝဲဒၣ်ဒီး ဟ့ၣ်ဒုးပလီၢ်ဝဲဒၣ် တဲဝဲဒၣ်နီၤ. ပဒိၣ်အဟ့ၣ်ဝဲဒၣ်စ့တဂၤတကလးဘးလၢပှၤထံဖိကီၢ်ဖိန့ၣ် အကဲထီၣ်သးအသူၣ်သၣ်တဖျါဘၣ်. အခီပညီကကဲဘျုးဖဲနအီၣ်နအီၣ်လၢာ်လီၤ. လၢအကဒုးမူထီၣ်က့ၤဝဲဒၣ် ထံကီၢ်တၢ်အီၣ်ကုးအီပှဲၤတအိၣ်ဘၣ် တဲဝဲဒၣ်. အခီပညီတအိၣ်ဘၣ်. အဝဲဒၣ်န့ၣ် บิ๊กป้อม ကတိၤဝဲမံးနံး 10 ယကတဲပၠးလၢ บิ๊กป้อม တၢ်ဝံၤနီၤ. ဒီးဆူအမဲာ်ညါတခါန့ၣ် တဲဝဲ MOU 44 လၢအမၤဝဲဒီး Cambodia န့ၣ် ဒုးကဲထီၣ်ဝဲတၢ်ဟးဂူာ်ဟးဂီၤလၢကီၢ်ကၠီၣ်တဲၣ်အဂီၢ် ဘၣ်မတၤဒ်လဲၣ်နီၤ. တၢ်လီၢ်တၢ်ကျဲလၢပီၣ်လဲၣ်ပူၤန့ၣ် ကဲထီၣ်ဝဲဒၣ်န့ၣ် ဘၣ်ဟ့ၣ်နီၤဝဲဒၣ် Cambodia တၢ်အနီၢ်ကီၢ်န့ၣ်မ့ၢ်ဝဲဒၣ်ယိၤအတၢ် ကီၢ်ကၠီၣ်တဲၣ်အတၢ်သနာ်က့န့ၣ် Cambodia ဟဲဂုာ်ဃီၤဝဲဒၣ်, ဖျါဝဲဒ်သိးလၢယိၤန့ၣ် တူၢ်စူဝဲအသး, တၢ်တူၢ်စူသးတခါအံၤ တၢ်န့ၢ်ဘျုးန့ၣ် မ့ၢ်ဝဲဒၣ် ကီၢ်ခိၣ်အပၢ်ဒီးအဟံၣ်ဖိဃီဖိအတၢ်န့ၢ်ဘျုးန့ၣ်လီၤ. အဝဲဒၣ်န့ၣ် ယတဲကလးဖုၣ်မ့ၢ်နီၤ, အဝဲဒၣ် พลเอกประวิตร တၢ်ကတိၤ ကၠီၣ်တဲၣ်သူဝဲ ทำให้เสียดินแดนทางทะเล လၢပီၣ်လဲၣ်ပူၤဟီၣ်ခိၣ် တၢ်လီၢ်တၢ်ကျဲ လၢပီၣ်လဲၣ်ပူၤန့ၣ် Cambodia ဟဲဂုာ်န့ၢ်ဝဲန့ၣ်လီၤ. သနာ်က့တယံာ်ဘၣ် ဆိကမိၣ်သးတၢ်ဒုးကထီၣ်ဒီး Cambodia ဒီး ကီၢ်ကၠီၣ်တဲၣ်နီၤ, တဝံၤလိာ်သး ဝံၤတဘျီလံ, ခးဆိယိၤဒီး ခးဆိယိၤလီၤ ယိၤတပျ့ၤကဒါက့ၤအီၤသံခံဂၤ, ဖဲန့ၣ်ဒီး သုးခိၣ်သုးနၢ်သ့ၣ်တဖၣ်ပတုာ်က့ၤဝဲဒၣ်, ပကတဲမး တၢ်တခါအံၤန့ၣ် အဝဲဒၣ် လူၤပီၣ် ဟဲอภิปรายနီၤ ဟဲကတိၤကုၢ်ဖျါထီၣ်ဝဲဒၣ်, ဒီးအဂၤတမံၤဒီးတဲဝဲဒၣ် ပယီၤအသုး အယ့သါအသုးအဖီၣ်န့ၢ်ဝဲဒၣ် ပှၤယိၤကီၢ်ဃုာ်ဒီးပှၤအိၣ်လၢကဘီပူၤ ကဘီဖိသ့ၣ်တဖၣ်န့ၣ် လီၤဆီဒၣ်တၢ် ပှၤကီၢ်ကၠီၣ်တဲၣ်ဖိလွံၢ်ဂၤန့ၣ် အၢၣ်လီၤဝဲဒၣ်လၢကမၤစၢၤက့ၤဝဲဒၣ်, အၢၣ်လီၤဝဲဝံၤန့ၣ် မၤဝဲတန့ၢ်ဘၣ်. အဝဲဒၣ်လွံၢ်လါပူၤကွံာ်လံ, အသူၣ်အသၣ်တဖျါထီၣ်နီတမံၤဘၣ်. ပှၤယိၤကီၢ်ကၠီၣ်တဲၣ်လွံၢ်ဂၤလၢအမၤညၣ်န့ၣ် တဟဲက့ၤဘၣ်ဘၣ်. အဝဲအံၤမ့ၢ်အကြၢးဒ်လၢကကဲခိၣ်ကဲနၢ်က့ဧါ. ဖါတံၢ်ပီၣ်န့ၣ် စံးဝဲဒၣ်လိၤလိၤလီၤ. နတၢ်သ့တၢ်ဘၣ်မ့ၢ်တအိၣ်ဘၣ်န့ၣ် နဘၣ်စံၣ်လီၤကွံာ်လၢနလီၢ်လၤလံ တဲဝဲဒၣ် နမၤယဲတသ့ဘၣ်. နမၤကဲအံၤတသ့ဘၣ် လူၤပီၣ်န့ၣ် တဲဝဲဒၣ်တအါထံၣ်ဘၣ် ပှၤန့ၣ် တဲဝဲဒၣ်သးဝဲဒၣ်သးကတိၤတၢ်တသ့ဘၣ်. တဖျဲၣ်တချ့ဒ်သိးလၢသးဒိၣ်ထီၣ်သီဘၣ်. အဃိန့ၣ် သးကတဲလၢအရူအရူလီၤ ဒီးတဲဝဲဒၣ်ဒ်န့ၣ်. ဘံၣ်ပီၣ်တဲဝဲဒၣ်ဒ်န့ၣ် ဒီးတဲဝဲဒၣ် တၢ်လၢကီၢ်ကၠီၣ်တဲၣ်အံၤန့ၣ် တမ့ၢ်တၢ်လီၢ်တၢ်ကျဲလၢပှၤမၤလိသီထီၣ်တၢ် ကဘၣ်ဟဲပၢကဲကီၢ်ခိၣ်ဘၣ် တဲဝဲဒၣ်နီၤ. နမ့ၢ်သ့ၣ်ညါလီၤသးလၢနတၢ်နၢ်ပၢၢ်တအိၣ်ဘၣ်န့ၣ် နတလိၣ်ဟဲကဲကီၢ်ခိၣ်ဘၣ်. နမၤတၢ်အသူၣ်အသၣ်တကဲထီၣ်တၢ်နီတမံၤဘၣ်. အဝဲဒၣ်န့ၣ် ဘံၣ်ပီၣ်တဲဝဲဒၣ်ဒ်န့ၣ် ဒီးအဆူမဲာ်ညါတမံၤန့ၣ် entertainment complex တၢ်ကလုာ်ကလိၤအလီၢ်ဒီးတၢ်တၤကျိၣ်တၤစ့အလီၢ်လၢပဒိၣ်ကမၤလီၤဝဲပာ်လီၤဝဲလၢကီၢ်ကၠီၣ်တဲၣ်န့ၣ် ဖါတံၢ် ဘံၣ်ပီၣ် တဲဝဲဒၣ်လၢ အဝဲမ့ၢ်ဃုထီၣ်ဝဲဒၣ်ကီၢ်ကၠီၣ်တဲၣ်အတၢ်ဟးဂီၤဖးဒိၣ်လၢထံဖိကီၢ်ဖိအဂီၢ်န့ၣ်လီၤ. တဂ့ၤဘၣ်. သးထီဒါဒူဒူဒီး ကီၢ်ခိၣ်ကြၢးအိၣ်ဒီးအနီၢ်ကစၢ်ဒၣ်ဝဲအတၢ်သ့တၢ်ဘၣ်, နီၢ်ကစၢ်ဒၣ်ဝဲအတၢ်ဆၢတဲာ်, အဝဲအိၣ်လၢအပၢ်နဲၣ်လီၤလဲၣ်လဲၣ်လီၤ. ဒ်သိးတဲလၢအဝဲတချံၣ်န့ၣ်နီၤ အကစၢ်တနၢ်ပၢၢ်တၢ်နီတမံၤဘၣ်. တဲဝဲဒၣ်ကီၢ်ကၠီၣ်တဲၣ်အံၤ နကဟဲကဲခိၣ်ကဲနၢ် နကဟဲပၢပြးန့ၣ် တမ့ၢ်ဖိသၣ်လၢအမၤလိထီၣ်တၢ်အလီၢ်အလၤအဂီၢ်ဘၣ်. ဘၣ်မတၤဒ်လဲၣ်, နကဘၣ်ဆှၢဝဲဒၣ်ကီၢ်ကၠီၣ်တဲၣ်ဒီတဘ့ၣ်ညါ, အဝဲအံၤန့ၣ် ဘံၣ်ပီၣ်အတၢ်ကတိၤဒီးတခါဒီး OK နီၤ, ဆူမဲာ်ညါတမံၤလၢ ဘံၣ်ပီၣ် อภิปราย နီၤ debate ဝဲဒၣ်န့ၣ် တဲဝဲကတၢၢ်န့ၣ် တဲဝဲဒၣ်လၢ ကီၢ်ခိၣ်တဂၤအံၤ တအိၣ်ဒီးအရူအသဲး အလီၢ်အလၤလၢ ကကဲဝဲဒၣ်ကီၢ်ခိၣ်ဘၣ်. ဘၣ်မတၤဒ်လဲၣ် တၢ်တီတၢ်လိၤတအိၣ်ဘၣ် တဲဝဲဒၣ်နီၤ. တၢ်တခါအံၤပှၤ debate ဝဲတဘျုးဂၤလံ သနာ်က့ ပှၤ debate တၢ်တဒူၣ်န့ၣ် ပှၤမၤစူၤမၤပှ့ၢ်အီၤ တလီၢ်လီၢ်ပှၤညိၣ်ထီၣ်စု ပှၤထီဒါပှၤတြီတၢ်ဘၢၣ်စၢၤန့ၣ် တၢ်ရဲၣ်တၢ်ကျဲၤလဲၤတန့ၢ်ဘၣ်. မ့မ့ၢ်လၢလူၤပီၣ် ဖါတံၢ်ပီၣ် ဘံၣ်ပီၣ်ဟဲ debate န့ၣ် ပှၤတဂၤမ့ၢ်ကယူၤထီၣ်စုလၢ ပဒိၣ်အပှၤဒူၣ်န့ၣ် မၤဟူးအနၢ်ကုတဘူၣ်နီတဂၤဘၣ်. လီၤဆီယဲအီၤတၢ်အံၤ ဒီပုၢ်ဝဲၢ်သ့ၣ်နီၤ. သနာ်က့အဝဲတဲဝဲအါထံၣ်ဘၣ်ဒီး ပှၤလၢအက debate က့ၤတၢ်လၢအလီၢ်န့ၣ်အိၣ်ဒံးဝဲ လီၤတဲာ်ဘၣ်ဝဲဟဲအိးထီၣ်ဝဲဒၣ် တၢ်ဂ့ၢ်အခိၣ်တီဒ်န့ၣ်မ့ၢ်နီၤ. ယကတဲဂုာ်က့ၤဒီပုၢ်ဝဲၢ် ဆူမဲာ်ညါတချံၣ်ဒီး မ့ၢ်ယံာ်တလၢဒီး ဒီပုၢ်ဝဲၢ်ကွၢ်တကဲယံၤဘၣ်နီၤ. ယဲယကွၢ်ကွၢ်ကွၢ်ယမၤတပ့ၢ်လၢၤဒီး ကွၢ်ကွၢ်ကွၢ်မံဘၣ်သးတၢ် ကဲပသံးဝဲဒၣ်လၢ 8 နၣ်ရံၣ်တုၤလၢတကွၢ်မုၢ် 5 နၣ်ရံၣ် 4 နၣ်ရံၣ်ဘျီနမၤတပ့ၢ်ဘၣ်. ဒီး ကၠီၣ်တဲၣ်သူတၢ်ကတိၤတဝဲ ขาดคุณสมบัติ ဘံၣ်ပီၣ်တဲဝဲဒၣ်လၢ ကီၢ်ခိၣ် แพทองธาร န့ၣ် ขาดคุณสมบัติ အခီပညီအရူအသဲးတၢ်လၢ คุณสมบัติ န့ၣ် နကဘၣ်မ့ၢ်ပှၤဒ်န့ၣ်ဒ်န့ၣ်ဒ်န့ၣ် နဟဲကဲကီၢ်ခိၣ် ဘၣ်ဆၣ်သနာ်က့ ကီၢ်ခိၣ်တဂၤအံၤ တမ့ၢ်တၢ်ဒ်အံၤဒ်အံၤဒ်အံၤ ဒ်သိးတၢ်ဘျၢပာ်လီၤဝဲအသိးဘၣ်. တကြၢးလၢအိၣ်လၢအလီၢ်အလၤလၢၤဘၣ်ဒီး ကြၢးလၢအကဃ့ဟးထီၣ်နီၢ်ဆါလၢအနီၢ်ကစၢ်နီၤ တဲဝဲဒၣ်နီၤ. အဝဲဒၣ်တဲဝဲလိၤလိၤလီၤ. နာ်က့တတဲဆါဝဲလၢတဆိၣ်တထုဘၣ်. မ့မ့ၢ်ပှၤကါဃၢၤဒုး တပျဲၤထံၣ်န့ၣ် ဘၣ်ထုးထီၣ်ကွံာ်အတၢ်ကတိၤတစှၤဘျီဘၣ်. အ့ၣ်လိာ်သးကယါ လၢဘျီၣ်ဒိၣ်အတၢ်ကတိၤ တၢ် debate အကျါန့ၣ် ဒီးကီၢ်ခိၣ်န့ၣ် တဲဝဲဒၣ် ဖံး အတၢ်ကမၣ်န့ၣ် တလီၤတၢ်ခိတၢ်သွဲဘၣ်, စံၣ်ပူၤဝဲတၢ်ခိတၢ်သွဲ. မ့မ့ၢ်ပှၤဖှီၣ်ဖိယာ်ဖိန့ၣ် ပှၤဖံးတၢ်မၤတၢ်န့ၣ် ပှၤထံကီၢ်ဖိန့ၣ် လီၤဝဲဒၣ်တၢ်ခိတၢ်သွဲပှဲၤပှဲၤ, ဘၣ်ဆၣ်သနာ်က့ ကီၢ်ခိၣ် แพทองธาร န့ၣ် ပလဲၤပူၤဝဲအသး လၢကဘၣ်လီၤတၢ်ခိတၢ်သွဲန့ၣ် လီၤလၢက့တပူၤညါနီၤ, ယတတဲတပှ့ၤထီၣ်လၢၤဘၣ်, ယကတဲလၢအဖုၣ်နီၤ. ဒီးတမံၤဒီးန့ၣ် အတၢ်မၤန့ၣ် မ့ၢ်ဝဲဒၣ်တၢ်ကဲဘျုးဝဲဒၣ်လၢအဟံၣ်ဖိဃီဖိအဂီၢ်လၢ ชินวัตร အဂီၢ်န့ၣ်လီၤ. အဃိသတးန့ၣ် မ့ၢ်တၢ်မၤကမၣ်ဝဲဒၣ် จริยธรรม ခိၣ်နၢ်အရူအသဲး လၢအအၢအသီ အပတီၢ်ဆူၣ်မး ဖးဆူၣ်ညါအခီပညီ အိၣ်လၢအလီၢ်လၤတသ့လၢၤဘၣ်, တဲဝဲဒၣ်ကန့ၣ်လီၤနီၤ. တၢ်အနီၢ်ကီၢ်န့ၣ် ကဘၣ်ဟံးဝဲဒၣ်ထံကီၢ်တၢ်ဘျုးတၢ်ဖှိၣ်န့ၣ် နီၣ်ဂံၢ် 1 တမ့ၢ်လၢနကစၢ်အဟံၣ်ဖိဃီဖိအဂီၢ်ဘၣ်. ကဲ ပကကွၢ်က့ၤဒီးလၢ ကီၢ်ခိၣ် แพทองธาร တၢ်ဟဲကစံးကတိၤတ အဝဲဒၣ်တအါထံၣ်ဘၣ်, အဝဲဒၣ်ယူးယီၣ်ပာ်ကဲဝဲဒၣ် บิ๊กป้อม လၢအမ့ၢ်ပှၤသးပှၢ်တဂၤလၢတၢ်လဲၤခီဖျိအိၣ်, ဒီးတဲဝဲတၢ်ခဲလၢာ်ခဲဆ့လၢနတဲန့ၣ် တမ့ၢ်တၢ်မ့ၢ်တၢ်တီဘၣ်, ဝံၤဘျီဒီးဆ့ၣ်နီၤဝဲတထံၣ်ဃီဃီ, ဘီးလီၤကွံာ်ဝဲ microphone ဒီးဆ့ၣ်နီၤဝဲတထံၣ်ဃီဃီ, သနာ်က့ဒီး ပှၤဆဲးထူအီၤလၢကါဃၢၤဒုးဆါဆါဘျါဘျါလီၤ. တၢ်နကကဲခိၣ်ကဲနၢ်, နကဘၣ်တၢ်ဒူ နကဘၣ်တၢ်ဆိၣ်တၢ်ထု ယတၢ်ပဲာ်ထံနီၤဖးန့ၣ်နီၤ, နအိၣ်ဂၢၢ်ဆိးကျၢၤမ့ၢ်န့ၢ် နတၢ်တူၢ်တၢ်မ့ၢ်ကဲ, อดทน ကၠီတဲကိးဝဲနီၤ, နတၢ်သူၣ်က့သးဝါမ့ၢ်တအိၣ်, နမ့ၢ်ပာ်ဖျါထီၣ်နတၢ်သူၣ်ဒိၣ်သးဖျိးဘၣ်န့ၣ် ပှၤထံဖိကီၢ်ဖိကထံၣ်နၤ. တၢ်တနံၤညါခီအံၤန့ၣ် ဂ့ၤက့ၤနီၤ, တၢ်ဒိၣ်ပှၤပၢၤလီၢ်ဆ့ၣ်နီၤ control ဝဲဒၣ်တၢ်အိၣ်ဖှိၣ်န့ၣ်, တဒ်သိးမဟါဘၣ်, မ့ၢ်မဟါယကွၢ်တမုာ်ဘၣ်, အဘျုးဖှိၣ်တအိၣ်နီတမံၤဘၣ်. ပှၤတဂၤန့ၣ် ကတဲတၢ်လၢပကနၢ်ပၢၢ်ပခိးကွၢ်ဒီး အဝဲတဒူၣ်န့ၣ် ဆန္ဒပြဝဲန့ၣ် ประท้วงမ့ၢ်ประท้วง ထီဒါမ့ၢ်ထီဒါ, ပှၤကတဲဒၣ်တၢ်ဆၢကတီၢ်လၢ opposition အဂီၢ်န့ၣ် အိၣ်တီၢ်က့ၤ ကြၢးဘၣ်လၢ 37 နၣ်ရံၣ်န့ၣ် အိၣ်တီၢ်က့ၤစှၤကီၢ်လီၤ. တပှဲၤထီၣ်လၢၤဘၣ်. ပှၤမၤဟးဂီၤတၢ်ဆၢကတီၢ်, ယ comment မး ယတဲလၢ အဝဲထံဖိကီၢ်ဖိဃုထၢသုဒုး လၢာ်ဂီၤဝဲဒၣ်တၢ်နာ်န့ၢ်, လၢာ်ဂီၤတၢ်ဆၢကတီၢ်ဒီးတၢ်နာ်န့ၢ်, ပှၤထံဖိကီၢ်ဖိတအဲၣ်ဒိးထံၣ်လၢသုဘၣ်ဟဲမၤတံာ်တာ် ပှၤလၢကပာ်ဖျါထီၣ်တၢ်မ့ၢ်တၢ်တီဒ်အံၤဘၣ်. အခီပညီမ့ၢ်ဝံၤန့ၣ် ပှၤကတိၤ debate နဂ့ၢ်မ့ၢ်ဝံၤန့ၣ် နဂဲၤဆၢထၢၣ်နစ့ပၠးက့ၤအဝံၤလီၤ. အအံၤတမ့ၢ်ဒီး လီၤဂာ်လၢဖိသၣ်အ့ၣ်လိာ်သးလၢ အဝဲဒၣ် တၢ်လိာ်ကွဲလီၢ်န့ၣ် ပှၤထံဖိကီၢ်ဖိတဲဒ်သိးယၤတဘျုးဂၤယဲၢ်, အဃိန့ၣ်တကြၢးကဲထီၣ်သးကဲဘၣ်. ကီၢ်ကၠီၣ်တဲၣ် အလဲၤထီၣ်လဲၤထီဖးယံာ်လံ. မ့ၢ်ကီၢ်တဘ့ၣ်လၢအအိၣ်ဒီးတၢ်အဲၣ်တၢ်သးကညီၤ ဘၣ်ဆၣ်သနာ်က့လၢတၢ်အိၣ်ဖှိၣ်ပူၤန့ၣ် အဝဲသ့ၣ်ဂုာ်လိာ်သးဒ်အံၤန့ၣ် ပှၤထံဖိကီၢ်ဖိကွၢ်တမုာ်လၢၤဘၣ်န့ၣ်, ကွၢ်က့ၤတၢ်အိၣ်ဖှိၣ်လၢ live show န့ၣ်တမုာ်လၢၤဘၣ်. အဝဲဒၣ်အံၤ ပကတဲမး မ့ၢ်ဝဲပှၤမံၤပှၤပှၢ်တဂၤလၢ အသးပှၢ်ဟးတကဲလၢၤဘၣ် ဘၣ်ဆၣ်သနာ်က့ တုၤလၢအဂဲၤဆၢထၢၣ် debate တၢ်ဂ့ၢ်န့ၣ် ပှၤခးအါခးညါထီဒါမၤတံာ်တာ်လၢတၢ်ဘၢၣ်စၢၤတအိၣ်နီတဂၤ ပကတဲမးလၢတဘူၣ်ဘၣ်ဒီးပတဲသ့လီၤ. အဝဲအိၣ်ဝဲဒၣ်လၢ opposition တကပၤ ရဲၣ်လီၤကျဲၤလီၤဝဲတၢ်ဂ့ၢ် ဖီၣ်လီၤစုကတိၤလီၤသကိးသးဒီး People's Park လၢက debate တၢ်ဂ့ၢ်, ဒီးယကတဲမးပှဲၤအံၤလီၤ တၢ်ဂ့ၢ်တခါအံၤ ယတထံၣ်ဘၣ်နီတဘျီယိၣ် ပှၤအភិပြၢ ပှၤ debate တၢ်န့ၣ် အါတက့ၢ်န့ၣ် ပှၤထီဒါဝဲ မ့မ့ၢ် ဖါတံပြးဝံၣ်ဟူးထီၣ်န့ၣ် ဝံဝါထီၣ်နၢ်ကုတဘူၣ်နီတဂၤဘၣ်နၤဧၢ, တၢ်န့ၣ်ဘၣ်ဒီးသ့ၣ်ညါဝဲဒၣ် လၢဃုာ်ဒီးကီၢ်ခိၣ်န့ၣ် ကတိၤဖျါထီၣ်တၢ်န့ၣ် တလိၣ်လၢကတိၤဖျါထီၣ်တၢ်န့ၣ် ဟ့ၣ်တၢ်ယူးယီၣ်ပာ်ကဲစ့ၢ်ကီးလၢ บิ๊กป้อม ဘၣ်မတၤဒ်လဲၣ် ကီၢ်ခိၣ်အပၢ်န့ၣ် ကထီၣ်ဘၣ် ပကီၢ်ခိၣ်န့ၣ် မ့တမ့ၢ် บิ๊กป้อม ဘၣ်န့ၣ် အဝဲတကဲဘၣ်စ့ပၤ ဒီးပှၤခိၣ်ပှၤနၢ်တဘျုးဂၤ အခါခါအံၤန့ၣ် ခီဖျိလၢအသးပှၢ်ဒိၣ်တလၢဒီးအခိၣ်နူာ်န့ၣ် တမၤတၢ်ဒ်သိးလၢညါလၢၤဘၣ် ပှၤပာ်ကဲအီၤလီၤစှၤဝဲဒၣ် သနာ်က့အကစၢ်ဒုး ကျဲးစၢးဟဲလၢ ဘျီၣ်ဒိၣ် အတၢ်အိၣ်ဖှိၣ်ပူၤဒီးကျဲးစၢးကတိၤဝဲတၢ်လၢ အတၢ်ကတိၤန့ၣ် မ့ၢ်အခိၣ်ကျၢၢ်လဲၤလဲၣ်လီၤ. မ့မ့ၢ်အပှၤကဒီးသၢဂၤလၢက debate န့ၣ် အဝဲန့ၣ်ကလီၤက့ၤဝဲဒၣ်လၢ အသနၢၣ်ဒီးအလီၤတံၢ်လီၤဆဲးကထုးဖျါထီၣ်က့ၤဝဲတၢ်, အဝဲမ့ၢ်ပှၤအိးထီၣ်ဆိတၢ်ကတိၤ တၢ်ဘျုးဒိၣ်မးလီၤ. ဒီပုၢ်ဒီဝဲၢ်အဲၣ်ဒိးတဲပၠးဂုာ်ဂိၤမီၣ်တကိးပုၢ်ဝဲၢ်လၢ ထံရူၢ်ကီၢ်သဲး လၢ တၢ်အိၣ်ဒီးတၢ်တိာ်ကျဲၤလၢကမၤပတုာ်ကွံာ်ဝဲကီၢ်ခိၣ်ဖဲထီထါအမူအဒါ, တအဲၣ်ဒိးဝဲမၤပတုာ်ထဲလၢ ကဃုထၢထီၣ်က့ၤကီၢ်ခိၣ်လၢအသီတမ့ၢ်ဘၣ်. အဲၣ်ဒိးဝဲဒၣ်လၢပှၤကဖျိးကွံာ်တၢ်ရဲၣ်တၢ်ပၢတၢ်ပြးခဲလၢာ်ခဲဆ့ဒီးစီၤစီၤ လီၤတဲာ်ကွံာ်ခဲလၢာ်ခဲဆ့ဒီး ဃုထၢထီၣ်ကဒီးလၢအသီတဘျီ. ဘၣ်မတၤဒ်လဲၣ်, တၢ်တဘျီညါအံၤ တဘၣ်လီၢ်ဘၣ်စးဘၣ်, ကီၢ်ခိၣ်အပၢ်န့ၣ် ဖီၣ်ဝဲဒၣ်ပျံၤခဲလၢာ်ခဲဆ့ ထုးဝဲဒၣ်ပျံၤ, နကလဲၤစ့ၣ်လဲၤထွဲ နကဲပဒိၣ်ဖဲလဲၣ်တကပၤလဲၣ် နဘၣ်ကနၣ်ယကလုၢ်ခဲလၢာ်လီၤ. ဒ်ယလီၢ်လၤတအိၣ်ဘၣ်, ဘၣ်ဆၣ်သနာ်က့ နဘၣ်ကနၣ်ယကလုၢ်. တၢ်အလါပှဲၤအံၤန့ၣ် တၢ်လၢအကတိၤပာ်ဝဲသ့ၣ်တဖၣ်န့ၣ် ကဲထီၣ်လၢအစှၤ ဒီးဟးဂီၤဝဲဒၣ်လၢအါအဃိသတးန့ၣ် ပှၤလၢအထီဒါအီၤဒီးပှၤလၢတထံၣ်ဃုာ်ဘၣ် ပှၤလၢအသမံသမိးတၢ်သ့ၣ်တဖၣ်န့ၣ် ဘၣ်တီၣ်ထီၣ်ဝဲတၢ်ဂ့ၢ်ဒီး ဘၣ်ဒုးအိၣ်ထီၣ်ဝဲဒၣ် ပတၢ်ဒိၣ်ပှၤပၢၤလီၢ်ဆ့ၣ်နီၤ ဘၣ်ဒုးအိၣ်ထီၣ်ဝဲဒၣ်တၢ်အိၣ်ဖှိၣ်လၢကကုၢ်ဖျါထီၣ်ဝဲဒၣ် ကီၢ်ခိၣ်အခံကိၢ်လၢအတကြၢးတဘၣ်ဒီးလီၢ်လၤတခါအံၤဘၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါ.